နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနၤညါဒုး တၢ်ကစီၣ်ဒုးဟဲလီၤလၢသီတပတီၢ်လံမ့ၢ်နီၤ. သနာ်က့ တၢ်ကစီၣ်ဒုးန့ၣ် အဝဲဒၣ်ဘၣ်မနုၤဃိလဲၣ်န့ၣ် အဝဲဒၣ် လဲၤသးလၢတၢ်ဂ့ၢ်လၢပတဲလၢပိာ်ထွဲသ့ၣ်တဖၣ်ဒီး ပဘၣ် update က့ၤလီၤမ့ၢ်နီၤ, တၢ်ဂ့ၢ်မ့ၢ်လဲၤသးဒီး ပဘၣ်စဲးလီၤတၢ်ကစီၣ်န့ၣ်, ခီပညီတၢ်ကစီၣ်တနီၤလဲၤလဲၤလဲၤကတၢၢ်ဖဲန့ၣ် ခိၣ်တအိၣ်ခံတအိၣ်ဒီးလၢခံဒီး လဲၤသးက့ၤသးဒ်လဲၣ် ပှၤတသ့ၣ်ညါထွဲအအိၣ်မ့ၢ်နီၤ. အဃိဒၣ်န့ၣ် တၢ်ဂ့ၢ်တၢ်ကျိၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီး ကၠီၣ်တဲၣ်ကီၢ်ခိၣ်လီၢ်လံၤလၢပသ့ၣ်ညါ ထၣ်စ့ၣ် အတၢ်ကလဲၤအဝဲလဲၤမၤဘျးစဲအသးဒီး ဘၣ်ဃးဝဲဒၣ်လၢ သုးမီၤစိရိၤဒီးကလုာ်ဒူၣ်ဖီၣ်စုကဝဲၤအဘၢၣ်စၢၤ လၢတၢ်ဂ့ၢ်တၢ်ကျိၤလၢဖျါထီၣ်ဝဲတၢ်ဂ့ၢ်အံၤန့ၣ် အဝဲဒၣ်သုးမီၤစိရိၤတကပၤမ့ၢ်ဂ့ၤ, ကလုာ်ဒူၣ်ဖီၣ်စုကဝဲၤတကပၤမ့ၢ်ဂ့ၤ, အတတူၢ်လိာ်ဝဲဒၣ်ထၣ်စ့ၣ်အတၢ်ရဲၣ်တၢ်ကျဲၤလၢဘျီဝဲအံၤဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဒ်န့ၣ်မ့ၢ်ဒၣ်ဒ်အံၤမ့ၢ်နီၤ, တၢ်ကစီၣ်န့ၣ်ဒ်န့ၣ် အဝဲဒၣ်ဘၣ်တၢ်ကွဲးလီၤဝဲလၢ အဝဲဒၣ် The National News နီၤ လၢယိၤတၢ်ကစီၣ်တခါမ့ၢ်နီၤ, ကၠီၣ်တဲၣ်တၢ်ကစီၣ်ကွဲးလီၤဝဲဒၣ် အဝဲဒၣ် ကၠီၣ်တဲၣ်ကီၢ်ခိၣ်လီၢ်လံၤလၢအမ့ၢ်ဝဲဒၣ် ထၣ်စ့ၣ် ခၠ့ၣ်ဝၣ် နီၤ ဘၣ်ဃးဝဲဒၣ်ဒီးကီၢ်ပယီၤတၢ်ဂ့ၢ် လၢကနုာ်လီၤဘှါရှဲဝဲဒၣ်တၢ်ဂ့ၢ်လၢ သုးမီၤစိရိၤဒီးပှၤတၢ်ပၢၢ်ဆၢဖိအဘၢၣ်စၢၤတၢ်ဂ့ၢ်အံၤ ပှၤတၢ်ပၢၢ်ဆၢကရၢဒီးသုးမီၤစိရိၤတတူၢ်လိာ်ဝဲနီတဖုဘၣ်နီၤ, တတူၢ်လိာ်ဝဲနီတဖုဘၣ်. ဘၣ်ဃးဒီးပှၤလၢအထီဒါသုးမီၤစိရိၤတဖၣ် ထံကီၢ်လၢအအိၣ်ဘူးဒီးကီၢ်ပယီၤတဖၣ်လၢအမ့ၢ်ဝဲ ကီၢ်လၢ အိမ်နီးချင်းနိုင်ငံ မ့ၢ်နီၤ, ကီၢ်လၢအအိၣ်ဘူးကးတံၢ်ဒီးကီၢ်ပယီၤသ့ၣ်တဖၣ်န့ၣ် လ့ၤတက့ၤတဘၣ်ပၣ်ဃုာ်ပၣ်ဂီၢ်ဒီးဆီၣ်ထွဲမၤစၢၤပှၤလၢပူထီၣ်လီထီၣ်တၢ် ဒီးထီဒါသုးမီၤစိရိၤသ့ၣ်တဖၣ်န့ၣ်ဘၣ်န့ၣ် သုးမီၤစိရိၤပှၤကတိၤတၢ်ပၢ ဇော်မင်းထွန်း စံးဝဲဒၣ်န့ၣ်လီၤ. တၢ်လၢ ဇော်မင်းထွန်း န့ၣ် အဝဲဒၣ် ဇော်မင်းထွန်း တဂၤအံၤန့ၣ် အဝဲကဲဝဲဒၣ် ခီပညီန့ၣ် အဲၣ်ဒိးအဝဲပာ်ပနီၣ်ဝဲဒၣ်လၢပှၤလၢထီဒါသုးမီၤစိရိၤန့ၣ် မ့ၢ်ဒၣ်ပှၤလၢပူထီၣ်လီထီၣ်တၢ်လီၤ. သူပုန်အဖွဲ့ မ့ၢ်ပာ်ပနီၣ်ဝဲဒ်န့ၣ်မ့ၢ်နီၤ. အဃိန့ၣ် တတူၢ်လိာ်ဝဲဘၣ် တဲဝဲတၢ်ဂ့ၢ်ဒ်န့ၣ်စ့ၢ်ကီး ဒီးတၢ်ကစီၣ်တၢ်ပိာ်ထွဲထီၣ်ကဒီးဒ်အံၤမ့ၢ်နီၤ, ကၠီၣ်တဲၣ်ကီၢ်ခိၣ်လီၢ်လံၤ ထၣ်စ့ၣ်အံၤ လၢကီၢ်ပယီၤတၢ်ဂ့ၢ်ကနုာ်လီၤဘှါရှဲဝဲနီၤ, ကနုာ်လီၤဘှါရှဲဝဲန့ၣ် သုးမီၤစိရိၤအပှၤပၢၢ်ဆၢ သုးမီၤစိရိၤဒီးပှၤတၢ်ပၢၢ်ဆၢဖိခံကပၤလၢာ်အဘၢၣ်စၢၤတတူၢ်လိာ်ဝဲထၣ်စ့ၣ်အတၢ်ဟူးတၢ်ဂဲၤဘၣ်န့ၣ်လီၤ. ဖဲလါအ့ဖြ့ၣ် 13 သီ 2024 အနံၣ် ကၠီၣ်တဲၣ်ကီၢ်ခိၣ်လီၢ်လံၤ ထၣ်စ့ၣ်ဒီးအပှၤတဖၣ် အပှၤတဖၣ် အခၢၣ်စးသ့ၣ်တဖၣ် လၢတၢ်လဲၤထံၣ်လိာ်သးဒီး KNU လၢတၢ်လဲၤထံၣ်လိာ်သးဒီး အဝဲဒၣ် ကလုာ်ဒူၣ်ဖီၣ်စုကဝဲၤ တၢ်ပၢၢ်ဆၢဖိလၢအမ့ၢ်ဝဲဒၣ် KNU တၢ်ကရၢကရိ KNPP ဒီး KIA KNO လၢအမ့ၢ်ဝဲ ဒီး RCSS SSA NUG ဘၣ်ဆၣ်တၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်ဝဲ ဖဲဝ့ၢ်ကံၢ်မဲတၢ်ဂ့ၢ်လၢဖျါထီၣ်ဝဲလၢတၢ်ကစီၣ်ပူၤန့ၣ် လၢပှၤတၢ်ပၢၢ်ဆၢဖိတကပၤနာ်က့ တၢ်ပာ်ဖျါထီၣ်တၢ်ဂ့ၢ်တၢ်ကျိၤ ဒီးဝဲတၢ်ကစီၣ်တအိၣ်နီတမံၤဘၣ်. တကးဘၣ်မဲာ်ညါ NUG တကပၤနာ်က့ တထုးဖျါနီတမံၤဘၣ်. ဘၣ်ဆၣ်လၢကၠီၣ်တဲၣ်တၢ်ကစီၣ်တကပၤန့ၣ် ဟးထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤဝဲန့ၣ် တၢ်ကစီၣ်သ့ၣ်တဖၣ်ဃုထီၣ်ဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤန့ၣ် မ့ၢ်အလဲၤထံၣ်လိာ်သး တလဲၤထံၣ်လိာ်သးအီၤဒ်န့ၣ် တၢ်ပာ်ဂၢၢ်ပာ်ကျၢၤတသ့ဝဲစ့ၢ်ကီးဘၣ်. တၢ်ဂ့ၢ်အံၤအဖီခိၣ်န့ၣ် သုးမီၤစိရိၤပှၤကတိၤတၢ်ပၢလၢအမ့ၢ်ဝဲဒၣ် ဇော်မင်းထွန်း န့ၣ် ဒီးဝဲတကပၤတဲဝဲဒၣ်ဒ်အံၤ, ဘၣ်ဃးဒီးတၢ်ကရၢကရိလၢအထီဒါသုးမီၤစိရိၤ လၢအအိၣ်လၢကီၢ်ပယီၤပူၤတဖၣ် ဘၣ်ဃးထံဂုၤကီၢ်ဂၤ လၢထံကီၢ်လၢအအိၣ်ဘူးဒီးကီၢ်ပယီၤတဖၣ် တဘၣ်ဆီၣ်ထွဲဟ့ၣ်ဂံၢ်ဟ့ၣ်ဘါ ပှၤသ့ၣ်တဖၣ်န့ၣ်တဂ့ၤ. ပတၢ်ရ့လိာ်မုာ်လိာ်သးဒီးယိၤကီၢ်ခိၣ်လီၢ်လံၤ ထၣ်စ့ၣ် အိၣ်ဘၣ်ဆၣ်သနာ်က့ ဘၣ်ဃးဒီးကီၢ်ပယီၤပူၤ ပှၤလၢအထီဒါသုးမီၤစိရိၤတဖၣ် တၢ်တဘၣ်ဆီၣ်ထွဲမၤစၢၤအီၤလ့ၤတက့ၤအဂ့ၢ်န့ၣ် တကြၢးမၤဝဲဘၣ်အဂ့ၢ်န့ၣ် စီၤမင်းထွန်း စံးဝဲစ့ၢ်ကီးန့ၣ်လီၤ. ဘၣ်ဃးဒီးကီၢ်ပယီၤတၢ်အိၣ်သး တၢ်ဂ့ၢ်တၢ်ကျိၤတဖၣ် ထံကီၢ်လၢအဘၣ်သးသးဆှဲ ထံကီၢ်လၢအသးဆှဲဝဲ ခီပညီန့ၣ် စိတ်ဝင်စား interest ဝဲဒၣ်ကီၢ်ပယီၤတၢ်ဂ့ၢ်ကီအံၤမ့ၢ်နီၤ, ဘၣ်ဃးကီၢ်ပယီၤအံၤန့ၣ် အိၣ်ဝဲဒၣ်ဒီဒူၣ်လီၤ. ပဝဲဒၣ်သုးမီၤစိရိၤတကပၤ ပအဲၣ်ဒိးပာ်ဖျါလၢ ယိၤကီၢ်ခိၣ်လီၢ်လံၤ ထၣ်စ့ၣ် ဒီးကီၢ်ပယီၤတၢ်ဂ့ၢ် သုးမီၤစိရိၤသုးတၢ်ဂ့ၢ်မ့ၢ်ဂ့ၤ, သုးမီၤစိရိၤသုးတၢ်ဂ့ၢ်တဖၣ်မ့ၢ်ဂ့ၤ, တၢ်ရ့လိာ်မုာ်လိာ်သးအိၣ်ဝဲလီၤ. ပတၢ်ပာ်သးတခီ ထံကီၢ်လၢအအိၣ်ဘူးဒီးပှၤတဖၣ် ကီၢ်ပယီၤတၢ်ဘၣ်ဘျုးအတၢ်ကမၤဟးဂီၤမ့ၢ်ဂ့ၤ, တၢ်ဖံးတၢ်မၤလၢအထီဒါလိာ်သးဒီး သုးမီၤစိရိၤ တသးမံဖိးမံဘၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဆီၣ်ထွဲမၤစၢၤ ပှၤပူထီၣ်လီထီၣ်တၢ်တဖၣ် တၢ်ကဟ့ၣ်ဂံၢ်ဟ့ၣ်ဘါ ဆီၣ်ထွဲမၤစၢၤဝဲဒၣ်ပှၤသ့ၣ်တဖၣ်န့ၣ် ပတလိၣ်ဘၣ်ဝဲဘၣ်အဂ့ၢ်န့ၣ် တၢ်မၤဝဲန့ၣ်သ့ၣ်တဖၣ် ပတလိၣ်ဘၣ်ဘၣ်န့ၣ် သုးမီၤစိရိၤပှၤကတိၤတၢ်ပၢ စီၤမင်းထွန်း စံးဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ပိာ်ထွဲဒီပုၢ်ဒီဝဲၢ်မ့ၢ်နီၤ, ပှၤတၢ်ပၢၢ်ဆၢဖိတကပၤဟီဒ်န့ၣ် ပာ်ဖျါထီၣ်ကဒါဝဲဒၣ်ဒ်အံၤ, ဘၣ်ဃးဒီးကီၢ်ပယီၤတၢ်ဂ့ၢ် တၢ်ကဟဲနုာ်လီၤ မၤဘၣ်ထွဲ ဘှါရှဲတၢ်ဂ့ၢ်အံၤ ကၠီၣ်တဲၣ်ကီၢ်ခိၣ်လီၢ်လံၤတၢ်ဖျဲအံၤ အတၢ်တတူၢ်လိာ်ဝဲဘၣ်န့ၣ် The National တၢ်ကစီၣ်တပၤပာ်ဖျါဝဲဒၣ်စ့ၢ်ကီးန့ၣ်လီၤ. လၢပှၤတၢ်ပၢၢ်ဆၢဖိတပၤန့ၣ် တတူၢ်လိာ်ဘၣ်ခီပညီမ့ၢ်နီၤ, ကီၢ်ပယီၤတၢ်ကရၢကရိတဖု ဘၣ် တၢ်ကရၢကရိအဖုတဖၣ်ဘၣ်တဖုဘၣ်တဖုခဲလၢာ် တၢ်ကမၤဝဲတၢ်မုာ်တၢ်ခုၣ် တၢ်တၢၣ်ပီၣ်တၢၣ်ပီသကိး တၢ်ရဲၣ်တၢ်ကျဲၤအံၤ ကဘၣ်ဂီၢ်ဘၣ်ဒွးဝဲအဂီၢ် ထၣ်စ့ၤအနီၢ်ကစၢ် ကနုာ်လီၤဃုာ်ဂဲၤဝဲလၢတၢ်ဘၢၣ်စၢၤဒ်သိး ကမၤဘၣ်ဂီၢ်ဖိးဒ့တၢ်ဂ့ၢ်အံၤအသိး တၢ်ရဲၣ်တၢ်ကျဲၤဝဲအံၤ ထၣ်စ့ၤတၢ်မၤတဖၣ်အံၤ တၢ်ထံၣ်လိာ်တဲသကိးတၢ် လၢတၢ်ကရၢကရိ EAO တဖၣ်ပၣ်ဃုာ်တဖၣ် လၢ EAO တၢ်ကရၢကရိပၣ်ဃုာ်တဖၣ် ကဘၣ်တၢ်ပဲာ်ထံနီၤဖး အဝဲသ့ၣ်ခါဆူညါ ကအါထီၣ်ဝဲအဂ့ၢ်မ့ၢ်ဂ့ၤ, ဒီးတၢ်ထံၣ်စိပာ်စၢၤဝဲတၢ်ဂ့ၢ်အါကလုာ်အဖီခိၣ်အံၤအဃိ ထၣ်စ့ၤအံၤ ကီၢ်ပယီၤ တၢ်သဘံၣ်သဘုၣ် တၢ်သဘံၣ်သဘုၣ်ဘံဘူစးဃာ်အဆၢကတီၢ် တမ့ၢ်လၢကနၢ်ပၢၢ်ဝဲခဲလၢာ်တၢ်ဂ့ၢ်ကီလၢကီၢ်ပယီၤပူၤဘၣ်ဒီး တနၢ်ပၢၢ်ဝဲခဲလၢာ်ကီၢ်ပယီၤတၢ်ဂ့ၢ်ကီတၢ်ဂ့ၢ်လၢဘံဘူစးဃာ်သးခဲအံၤဘၣ်ဒီး တနၢ်ပၢၢ်ဝဲခဲလၢာ်ဘၣ်အဃိ အဂ့ၢ်န့ၣ် ကလုာ်ဒူၣ်ခိၣ်နၢ်တဖၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. ခီပညီထၣ်စ့ၤမ့ၢ်နုာ်လီၤနာ်က့န့ၣ် ဘၣ်ဃးလၢကီၢ်ပယီၤထံရူၢ်ကီၢ်သဲးတၢ်ဘျးစဲတၢ်ကဆိးကတ့ၢ်ဂ့ၢ်ကီသ့ၣ်တဖၣ်အံၤန့ၣ် တမ့ၢ်လၢကနၢ်ပၢၢ်ဝဲခဲလၢာ်ဘၣ်အဃိန့ၣ် အဝဲမ့ၢ်နုာ်လီၤ ဒီးကလုာ်ဒူၣ်ဖိတဖၣ်မ့ၢ်ဘၣ်ဘၣ်ထွဲသးဒီးအီၤ, တၢ်ပၢၢ်ဆၢသ့ၣ်တဖၣ်မ့ၢ်ဘၣ်ဘၣ်ထွဲသးဒီးအီၤဒ်န့ၣ် တၢ်ပဲာ်ထံနီၤဖးန့ၣ် ကအါထီၣ်လီၤ. တၢ်အိၣ်သးအဖီခိၣ်အံၤအဃိန့ၣ် ပှၤ EAO ဖှဲးလၢထၣ်စ့ၤပာ်ပနီၣ်ဝဲသ့ၣ်တဖၣ်န့ၣ် တတူၢ်လိာ်ဝဲစ့ၢ်ကီးဘၣ်မ့ၢ်နီၤ. ထၣ်စ့ၤအံၤ ကွဲးဝဲဒၣ်ထၣ်စ့ၤအံၤန့ၣ် တဲဝဲဒၣ်နီၤ ကွဲမုာ်ဝဲဒၣ် EAO ကရၢတဖၣ်လၢကဟဲထံၣ်လိာ်အသးဒီးအီၤ, ဒီး တမ့ၢ်တၢ်ဂ့ၢ်ကျိၤလီၤတံၢ်အိၣ်ဖျါဘၣ်အဂ့ၢ်စ့ၢ်ကီးန့ၣ် အဝဲဒၣ်ပှၤ တၢ်ပၢၢ်ဆၢတပၤပာ်ဖျါဝဲဒၣ်တၢ်ဂ့ၢ်ဝဲတမ့ၢ်တၢ်ဂ့ၢ်လၢအလီၤတံၢ်လီၤဆဲး ခီပညီန့ၣ် လၢကွဲမုာ်ဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ်လၢ အဝဲကဖံးစ့တၢ်ဂ့ၢ်အဂီၢ်န့ၣ် တၢ်ဂ့ၢ်ဝဲတအိၣ်သးလၢအကံၢ်အစီလီၤတံၢ်ဘၣ်န့ၣ် ဟ့ၣ်တၢ်အဒိတဲဝဲဒၣ် KNO လၢအမ့ၢ် Kachin National Organization အခိၣ်အနၢ်တဖၣ်န့ၣ် တၢ်မ့ၢ်ကိးဝဲသ့ၣ်လၢလဲၤစဲးလီၤစုပနီၣ် ဘၣ်ဆၣ်သနာ်က့ လၢ KIA တကပၤန့ၣ် အဂံၢ်အဘါဆူၣ်န့ၢ်ဒံး KNO အဃိ ကမ့ၢ်ဝဲတၢ်ဒုးဆီတလဲဝဲဒၣ် တၢ်ခံဖုအဘၢၣ်စၢၤ တၢ်ထံၣ်တၢ်ကွၢ်တလီၤလီၤသးအဖီခိၣ်န့ၣ် တၢ်ဂ့ၢ်သ့ၣ်တဖၣ်အံၤအိၣ်ထီၣ်ဝဲသ့ဝဲဒၣ်န့ၣ်လီၤ. အခီပညီဒီး မ့မ့ၢ်လၢ KNU ပှၤမ့ၢ်ကွဲးန့ၢ် KNLA န့ၣ် ဂံၢ်ဆူၣ်န့ၢ် KNU မ့ၢ် ခဲမ့ၢ်မ့ၢ်တဲမ့ၢ်နီၤ. အဃိန့ၣ် လၢ KIA တပၤန့ၣ် အသုးန့ၣ် ဂံၢ်ဆူၣ်ဒိၣ်န့ၢ်ပဒိၣ်ဒံးအဃိန့ၣ် အဝဲသ့ၣ်မ့ၢ်ကွဲမုာ်ဝဲသနာ်က့န့ၣ် ကဒုးထံၣ်ဝဲဒၣ်တၢ်လီၤမုၢ်လီၤဖးမ့ၢ်ဂ့ၤ တၢ်ထဲသိးတူၢ်သိးဘၣ်မ့ၢ်နီၤ တၢ်ပာ်သူၣ်ပာ်သးတလီၤပလိာ်ဘၣ် ကကဲထီၣ်ဝဲတၢ်ဂ့ၢ်ကီအိၣ်ဝဲအသိးစ့ၢ်ကီးန့ၣ် တၢ်သ့ၣ်ညါပာ်ဝဲဒၣ်န့ၣ်လီၤ. တဲဝဲဒၣ် ထဲစ့ၢ်အံၤ ဟဲစိာ်ဃုာ်ဝဲဒၣ်ဒီးအလံာ်စရီသ့ၣ်တဖၣ်မ့ၢ်နီၤ. အဝဲတၢ်ကရၢကရိန့ၣ် ဟဲစိာ်ဃုာ်ဝဲဒီးလံာ်စရီသ့ၣ်တဖၣ် လၢတၢ်ကရၢကရိတဖၣ်အအိၣ်နီၤ တဖုဘၣ်တဖုအအိၣ်ဒ်သိးဒီးပှၤကထိလီၤဝဲလဲၤမး ဒ်သိးကန့ၢ်ဘၣ်ဝဲခီၣ်တဃာ်တၢ်အုၣ်ကီၤသးလၢအဝဲကနုာ်လီၤ ဘှါရှဲဝဲတၢ်ဂ့ၢ်ကီလၢကီၢ်ပယီၤပူၤကသ့အဂီၢ်န့ၣ် အဝဲဟဲစိာ်ဒီးလံာ်စရီပတံထီၣ်သ့ၣ်တဖၣ် ဘၣ်ဆၣ်သနာ်က့ တၢ်ကရၢကရိတဖုမးတဆဲးလီၤစုပနီၣ်ဘၣ်, တဆဲးလီၤန့ၢ်ဝဲထၣ်စ့ၤစုပနီၣ်ဘၣ်, မ့ၢ်တဂၤတဖုမးတဆဲးလီၤစုပနီၣ်ဘၣ် တဲဝဲဒၣ်. ဘၣ်မနုၤအဃိလဲၣ်န့ၣ် အဝဲတဂၤအတၢ်မၤန့ၣ် ကကဲထီၣ်ဘၣ်ဖုးကီၢ်ကၠီၣ်တဲၣ်အတၢ်ဂ့ၢ်ကီတၢ်ဘျးစဲ တၢ်ဂ့ၢ်ကီအဃိန့ၣ် ပှၤတၢ်ပၢၢ်ဆၢတပၤဘၣ်ယိၣ်ဝဲစ့ၢ်ကီးန့ၣ်လီၤ. အခီပညီန့ၣ် အဝဲတၢ်မၤတခါန့ၣ် အဝဲဒၣ်ပုဂ္ဂိုလ်ယနီၢ်ကစၢ်တဂၤတၢ်ဘၣ်သးလီၤမ့ၢ်နီၤ. အတဘျးထွဲသးဒီး ကၠီၣ်တဲၣ်ကီၢ်ယံၤဘၣ်. ခီပညီတဘၣ်ဃးဒီးပဒိၣ်ပပှၢ်လၢတၢ်ပၢတၢ်ဆှၢခဲဘၣ် အဝဲမ့ၢ်ဒၣ် ကိတိာ်ခိၣ်ကျၢၢ်လီၢ်လံၤတဂၤဒီးတၢ်ဘၣ်သးလီၤအဃိန့ၣ် လၢတၢ်ဆၢကတီၢ်ခဲအံၤန့ၣ် တၢ်ဘၣ်တၢ်ဘျးစဲန့ၣ် ပကညီတၢ်ပၢၢ်ဆၢ တၢ်ပၢၢ်ဆၢတဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး ကီၢ်ခံဘ့ၣ်အဘၢၣ်စၢၤတၢ်အိၣ်သးအဃိန့ၣ် အဝဲတဂၤတၢ်ဂံၢ်လီၤ အဝဲအဃိန့ၣ် ပှၤမ့ၢ်တူၢ်လိာ်ဘၣ်ဖုးန့ၣ်အီၤဒ်န့ၣ် တၢ်ဘျးစဲအီၤဒ်န့ၣ် ပြဿနာန့ၣ် မ့ၢ်ပိာ်ထွဲသးလၢကၠီၣ်တဲၣ်တပၤအီၤဒ်န့ၣ် ကလဲၤသးကိလိကါလၢသးသ့မ့ၢ်နီၤ. အဃိန့ၣ် ပှၤတတူၢ်လိာ်ဝဲစ့ၢ်ကီးဘၣ်န့ၣ်လီၤ. ကၠီၣ်တဲၣ်ထံဂုၤကီၢ်ဂၤ ပှၤကိတိာ်ခိၣ်ကျၢၢ်လၢမ့ၢ်လၢ Maris နီၤ စကၣ်ဖူစၣ် စကၣ်ဖူခၣ် တဂၤမ့ၢ်နီၤ တဲဝဲဒၣ်လၢ တၢ်ထဲစ့ၢ်အတၢ်ဂ့ၢ်လၢတၢ်ကလဲၤထံၣ်လိာ်သး မၤဘၣ်ထွဲအသးဒီးကီၢ်ပယီၤတၢ်ဂ့ၢ်အံၤ မ့ၢ်ဝဲနီၢ်ကစၢ်တဂၤ အနီၢ်ကစၢ်တၢ်ဆၢတဲာ် မ့ၢ်ဝဲ တမ့ၢ်ဝဲကီၢ်ကၠီၣ်တဲၣ်ကီၢ်ပယီၤတၢ်ဘျးစဲတၢ်ဂ့ၢ်တဖၣ်ဘၣ်. KNU လီၢ်ခၢၣ်သးပဒိၣ်စီၤတီနံတခီ ပာ်ဖျါဝဲဒၣ်လၢ KNU ဒီးထဲစ့ၢ်တၢ်ထံၣ်လိာ်သးတအိၣ်ဝဲနီတစဲးဘၣ်အဂ့ၢ်န့ၣ်လီၤ. ဒ်န့ၣ်အသိးစ့ၢ်ကီး လၢမဟါကအီၤဒ်န့ၣ် အဝဲဒၣ်ယိၤန့ၣ် အဘျံးဝဲတထံၣ်ဒံး မဟါကပမ့ၢ်ကွၢ်တၢ်ကစီၣ်န့ၣ် ပမ့ၢ်ပာ်သူၣ်ပာ်သးန့ၣ် တဲဝဲဒၣ်လၢ အဝဲပကီၢ်ခိၣ်လီၢ်လံၤမ့ၢ်လဲၤမၤန့ၣ် ကဂ့ၤလီၤ ဟ့ၣ်ဂံၢ်ဟ့ၣ်ဘါလီၤ ပတူၢ်လိာ်လီၤ. ဘၣ်ဆၣ်သနာ်က့တုၤလၢ အဝဲပယီၤတတူၢ်လိာ်ယံၤဘၣ် ကလုာ်ဒူၣ်ဖိန့ၣ်တတူၢ်လိာ်ဝဲလၢနပာ်လီၤဒ်န့ၣ် ပှၤကွၢ်ထၣ်စ့ၣ်တၢ်အိၣ်သးတဂ့ၤလီၤ အဝဲက့ၤဘျံးဒၣ်တဲဝဲဒၣ်လၢ ထၣ်စ့ၣ်တၢ်မၤဝဲ မ့ၢ်ဝဲထၣ်စ့ၣ်တဂၤတၢ်မၤလီၤမ့ၢ်နီၤ. အဃိန့ၣ် တၢ်လၢယိၤနာ်က့န့ၣ် ဒ်သိးပယီၤလီၤမ့ၢ်နီၤ အဝဲသ့ၣ်န့ၣ်တလီၤဆီတၢ်နီတမံၤ အဝဲဘျံးခိၣ်ဘျံးက့လီၤအဃိန့ၣ် လၢအဝဲပမၤတၢ်ကစီၣ်န့ၣ် ပဘၣ် follow up ဒီးဘၣ်တဲပၠးဒီပုၢ်ဒီဝဲၢ်သ့ၣ်တဖၣ်ဒ်သိးကနၢ်ပၢၢ်တၢ်ဂ့ၢ်မ့ၢ်နီၤ. အဃိတၢ်န့ၣ် မ့မ့ၢ်ကွၢ်လၢထၣ်စ့ၣ်အတၢ်ဟူးတၢ်ဂဲၤဒ်န့ၣ် လၢအပူၤကွံာ်န့ၣ် အဝဲမၤထီၣ်ပြဿနာဖးဒိၣ်ညါလၢကီၢ်ကၠီၣ်တဲၣ်ပူၤမ့ၢ်နီၤ. အဃိတၢ်ဒီးတၢ်ဂ့ၢ်ဝဲမ့ၢ်ဘျးစဲသး ပှၤတပှၤဂၤအံၤဟီဒ်န့ၣ် အရာဇဝတ်ကျူးလွန်မှုန့ၣ် ပမ့ၢ်က့ၤကွၢ်န့ၣ် အဝဲဘၣ်ဃးဒီးပှၤမၤ mafia န့ၣ် အဝဲပၣ်ဃုာ် ပှၤအံၤမ့ၢ်ပှၤလၢမံၤဒိၣ်တဂၤစ့ၢ်ကီးလီၤ. ဒီးတၢ်ဘျးစဲသ့ၣ်တဖၣ်န့ၣ် အိၣ်စ့ၢ်ကီးအသးအဃိန့ၣ် အဝဲထံၣ်ကၠိဝဲတၢ်ဂ့ၢ်ကအိၣ်တခါခါဝဲဝဲမ့ၢ်နီၤ. ဘၣ်မနုၤဃိလဲၣ် အဝဲကထံၣ်ကၠိဝဲတၢ်ဘျးစဲတၢ်ဂ့ၢ်ဝဲတအိၣ်တခါခါ ဒီးဖဲလၢအဝဲဃ့ၢ်ပလဲၤသးအခါန့ၣ် အဝဲတလဲၤအိၣ်ဝဲဒၣ်လၢကီၢ် USA ဘၣ်, အဝဲလဲၤအိၣ်ဝဲထံဂုၤကီၢ်ဂၤလၢ အဝဲအ lawyer တဘျးစဲသးဒီး USA ဘၣ်, အဝဲစံၣ်ခါန့ၣ်မ့ၢ်နီၤ. အဃိန့ၣ် ပှၤကလူၤဖီၣ်အခါန့ၣ် ပှၤလူၤဖီၣ်တသ့ဘၣ်ဒ် အဝဲ USA န့ၣ်န့ၣ် ကဖီၣ်ဖီၣ်တသ့ဘၣ်. သနာ်က့ အဝဲလဲၤအိၣ်ဝဲလၢကီၢ်အင်္ဂလန် လဲၤအိၣ်ဝဲလၢန့ၣ် ခီဖျိ lawyer တၢ်ဘျးစဲသ့ၣ်တဖၣ်တဘျးစဲသးဘၣ်အဃိန့ၣ် ပှၤမၤတသ့နီတစိၢ်ဘၣ်နီၤ, အဝဲခိၣ်နူာ်စံၣ်မး တၢ်တစ့ လၢခံလီၤန့ၣ် အဝဲက့ၤဒိးကအဲၣ်က့ၤအသး ဒီးကွၢ်ဝဲဒၣ်ကထံၣ်ဝဲတၢ်ဂ့ၢ်အကွဲးတခါခါမ့ၢ်နီၤ. ခီပညီအနီၢ်ကစၢ်မ့ၢ်ဘၣ်ဘျုးမ့ၢ်တအိၣ်ဘၣ်သနာ်က့ လၢအ party ဒီးအဖိလံၤသ့ၣ်တဖၣ်အီၤဒ်န့ၣ် တၢ်ဂ့ၢ်အီၤန့ၣ် ခဲအံၤ ဘံဘူစးဃါသးဒီး mafia တၢ်ဂ့ၢ်ဧါ, ဘံဘူစးဃါသးထံဂုၤကီၢ်ဂၤတၢ်ဂ့ၢ်, ဒီးတၢ်ဂ့ၢ်ဝဲန့ၣ် အဝဲကထံၣ်ဝဲအကွဲးကလီၤတခါခါဝဲန့ၣ် အဝဲကဟဲနုာ်လီၤဝဲတၢ်ဂ့ၢ်ဝဲသ့, ဒီးလၢပယီၤတကပၤအီၤဒ်န့ၣ် အဝဲပျံၤဝဲဒၣ်လၢ ဘၣ်ကြီသ့ၣ်သ့ၣ်လၢမီၤစိရိၤတကပၤန့ၣ် ပျံၤဝဲဒၣ်လၢ ပှၤမ့ၢ် အဝဲမ့ၢ်နုာ်လီၤဆီၣ်တခူမၤစၢၤဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ်ဒ်သိးလၢ ကိးကၣ်ဟီၣ်ကဝီၤပူၤ တရူးမၤစၢၤပှၤတၢ်ပၢၢ်ဆၢဖိသ့ၣ်တဖၣ်ဒီး ဒုးဖျိးဘၣ်ဖုးဝဲကီၢ်ဆၢ mafia သ့ၣ်တဖၣ်န့ၣ် အဝဲမုၢ်တနံၤန့ၣ် အဝဲတၢ်သ့ၣ်တဖၣ်န့ၣ် တၢ်ဂ့ၢ်န့ၣ်ပိာ်ထွဲထီၣ်ဃုာ်သးစ့ၢ်ကီးဒီးသုးမီၤစိရိၤတၢ်ဘျးစဲအိၣ်အဃိန့ၣ် မီၤစိရိၤန့ၣ်သ့ၣ်ညါဝဲတၢ်ဂ့ၢ်ဝဲအံၤ ဒီးအဝဲယဲၢ်တဂၤတၢ်သိၣ်သးမ့ၢ်နီၤ အဝဲန့ၣ်မ့ၢ်ဒၣ်ဖုၣ်လၢဖုၣ်ဒံးလီၤန့ၣ် ယဆိကမိၣ်ပှၤလၢဂဲၤထံရူၢ်ကီၢ်သဲးဘၣ်ဒီးကသ့ၣ်ညါအါန့ၢ်ပှၤဒံးမ့ၢ်နီၤ အဃိသတးဒီးပယီၤဒ်န့ၣ် ထံၣ်ဝဲဒ်တကပၤ မ့မ့ၢ်လၢပကညီတၢ်ပၢၢ်ဆၢတကပၤ ထံၣ်ဝဲဒၣ်လၢတၢ်ကလဲၤဝဲတၢ်ပၢၢ်ဆၢအကျဲအံၤန့ၣ် ပကညီဖိဒ်န့ၣ် အဝဲမံၤဟးဂီၤ တၢ်ကရၢကရိစ့ၢ်ကီးမံၤဟးဂီၤဖျါဝဲဒၣ်လၢပယီၤန့ၣ် ကူၣ်တွံၢ်လီၤပှၤလၢ mafia တၢ်ဂ့ၢ်တၢ်ကျိၤဖျါအဃိ ဒ်သိးတၢ်ဂ့ၢ်သ့ၣ်တဖၣ်သု ခီပညီတၢ်ဂ့ၢ်လၢထၣ်စ့အတၢ်ဂ့ၢ်တဂၤအံၤန့ၣ် တၢ်ဂ့ၢ်လၢခံ ပြဿနာ မ့ၢ်ထီၣ်န့ၣ် ဒ်သိးတၢ်ဘှါရှဲအီၤကသ့အဂီၢ် တၢ်ဘျးစဲကအိၣ်လၢကၠီၣ်တဲၣ်အဂီၢ်ဒ်န့ၣ် ကကွၢ်ဝဲဒၣ်လၢပှၤအါဂၤတၢ်ဘၣ်သးလၢကီၢ်ကၠီၣ်တဲၣ်တၢ်ပာ်သးတပၤန့ၣ် အဝဲသ့ၣ်ကဘၣ်ကွၢ်ဆၢၣ်မဲာ်ဝဲအိၣ်ဒံးအဃိန့ၣ် ကကွၢ်လၢပှၤတဂၤအံၤ အတၢ်ဟူးတၢ်ဂဲၤဒီးတၢ်ပာ်သးဘၣ်န့ၣ် ပှၤတဆၢတဲာ်တမၤဝဲစ့ၢ်ကီးဘၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်သ့ၣ်ညါအဝဲပှၤသ့ၣ်ညါတၢ်အိၣ်သးလီၤမ့ၢ်နီၤ တၢ်အိၣ်သးအဃိန့ၣ် အဃိန့ၣ် ဒ်န့ၣ်အသိးဒီပုၢ်ဒီဝဲၢ်ဘၣ်ကနၢ်ပၢၢ်ထွဲမ့ၢ်နီၤ. အဃိန့ၣ် ယဲယတၢ်ထံၣ်တဂၤစ့ၢ်ကီးန့ၣ် နမ့ၢ်တတူၢ်လိာ်ဘၣ်ဂ့ၤလီၤမ့ၢ်နီၤ ပှၤအံၤ နမ့ၢ်တူၢ်လိာ်ဒီး ယဆိကမိၣ်န့ၣ် ပြဿနာ န့ၣ် ကထီၣ်ဒီးဒီဒူၣ်ဒီး ကထီၣ်ဒီဒူၣ်န့ၣ် ဘၣ်တဘၣ်န့ၣ် ကဘံဘူစးဃးဖဲန့ၣ်တကးဘၣ်မဲာ်ညါန့ၣ် အဝဲ ပှၤအံၤကကွၢ်တၢ်အကွဲးကအိၣ်မ့ၢ်နီၤ တၢ်လၢယိၤကီၢ်ထၣ်စ့ခိၣ်တဂၤအံၤန့ၣ် အဝဲန့ၣ်မ့ၢ်ပှၤတဂၤလၢ တဘျီတ့ၢ်အခါန့ၣ် ကဆါတုၤလၢယိၤကီၢ်ဒီတဘ့ၣ်ညါမ့ၢ်နီၤ. တုၤဒၣ်လဲာ်လၢအဝဲန့ၣ် ကီၢ်ကၠီၣ်တဲၣ်ကီၢ်ပယီၤဒီတဘ့ၣ်မးကပှ့ၤဝဲဒၣ် satellite စူၤတူၢ်မးန့ၣ် ပှ့ၤတန့ၢ် အဝဲန့ၣ် အပှ့ၤဝဲန့ၢ်မ့ၢ်နီၤ အဝဲကျိၣ်စ့ဒိၣ်ကျိၣ်သွါဒိၣ်ထဲလဲၣ်မ့ၢ်နီၤ. အဃိန့ၣ် အဝဲသ့ၣ်မ့ၢ်ပှၤလၢတဘျီတ့ၢ်အခါန့ၣ် မၤဘၣ်ထွဲဘၣ်ဃးအသးဒီး mafia ဒီးအဝဲကျဲၤခူသူၣ်ဝဲမၤသံဝဲပှၤသ့ၣ်တဖၣ်ဒီဒူၣ်ညါ ပမ့ၢ်က့ၤကွၢ်ဃုသ့ၣ်ညါအဂ့ၢ်ကျိၤန့ၣ် အဃိတၢ်န့ၣ် အဝဲပှၤသ့ၣ်တဖၣ်န့ၣ် တၢ်ဘျးစဲအိၣ်ဒီးတရူးဒီး မ့ၢ်ပှၤလၢတရူးအစၢၤသ့ၣ်တဖၣ်အဃိန့ၣ် ကွၢ်ဝဲဒၣ်မုၢ်ကျိၤဝဲၤကွာ်ကကွဲးကလီၤအဃိန့ၣ် ကူၣ်ထီၣ်ဝဲ ဘၣ်မနုၤအဃိလဲၣ် ခဲဆၢကတီၢ်ခဲအံၤန့ၣ် အဝဲ EAO ဖဲလၢပကိးထီၣ်မုၢ်ဂီၤကလုာ်ဒူၣ်တဖၣ်အံၤန့ၣ် အဝဲမ့ၢ်မၤစၢၤဘၣ်ဝဲဒၣ်န့ၣ် တကပၤဒီးပမ့ၢ်ကွၢ်န့ၣ် တၢ်ဘၣ်ဘျုးကအိၣ် ဘၣ်ဆၣ်တကပၤန့ၣ် ကဘၣ်ဒိက့ၤပှၤလၢခီပညီန့ၣ် အဝဲဒၣ် ပှၤတွံၢ်လီၤတွံၢ်လီၤတွံၢ်လီၤပှၤဒီး ပမ့ၢ်လီၤတဲာ်လၢအဝဲဒၣ်ကွံပူၤဒီး လၢပမၤဃးဝဲဒၣ်တသ့ဘၣ်အဂီၢ်န့ၣ် အသ့ၣ်ကွံာ်ဘၣ်ဝဲဒၣ်မ့ၢ်နီၤ. အဃိန့ၣ် ခိၣ်နၢ်သ့ၣ်တဖၣ်သ့ၣ်ညါဝဲဒီး တတူၢ်လိာ်ဘၣ်န့ၣ် မ့ၢ်တၢ်လၢအဂ့ၤလီၤ. ဒီးမီၤစိရိၤတကပၤနာ်က့ ပျံၤလီၤအသးစ့ၢ်ကီးန့ၣ် တတူၢ်လိာ်ဝဲစ့ၢ်ကီးဘၣ်မ့ၢ်နီၤ. Okay ဒ်လဲၣ်ဒ်လဲၣ်ဂ့ၤဒီး တဲပၠးက့ၤဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. ခီပညီဒ်န့ၣ် တၢ်ဂ့ၢ်ခိၣ်တီတကမ့ၢ်ဝဲဒၣ်လၢသုးမီၤစိရိၤဒီး အဝဲပှၤတၢ်ပၢၢ်ဆၢဖိခံဖုလၢ တတူၢ်လိာ်ဝဲ အဝဲဒၣ် အဝဲထၣ်စ့ အတၢ်ဟဲကူၣ်တၢ်နီၤ အတၢ်ကဟဲနုာ်လီၤဘျးစဲအသးဒီး အဝဲကဟဲဘှါစဲဝဲတၢ်ဂ့ၢ်ကီလၢ အဝဲဒၣ်တၢ်ကမၤဝဲတၢ်မုာ်တၢ်ခုၣ်တခါအံၤဘၣ်မ့ၢ်နီၤ. ခီပညီတၢ်ဂ့ၢ်တခါန့ၣ် တရူးနာ်က့နုာ်လီၤဝဲတၢ်ဂ့ၢ်ဝဲအံၤစ့ၢ်ကီးလီၤ. အဃိန့ၣ် ယဆိကမိၣ်န့ၣ် တရူးကလိသိဆၣ်အီၤတခါခါမ့ၢ် ပှၤရဲၣ်နီၤ တၢ်ဘျးစဲအိၣ်လီၤမ့ၢ်နီၤ. အဃိတၢ်န့ၣ် တဲသ့ဘၣ်နီၤ အဝဲသ့ၣ်ကူၣ်ဝဲကျဲဘိဘိဒ်န့ၣ် သနာ်က့ဒီး တၢ်ပလီၢ်န့ၣ်ဂ့ၤန့ၣ်တၢ်ဝဲန့ၣ်လီၤ. Okay ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးနီၤ နံၤလၢအဂ့ၤကိးဂၤဒဲးနီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ.